ယမါတဂၤဒီး အတကမၣ်ဘၣ်မး. အီၣ်ဝံၤယၤမး, နကဘၣ်သးအီၣ်မနုၤလဲၣ်တဲနီၤ, နကဘၣ်သးအီၣ်ထိးညၣ်ဆိညၣ် ထူၣ်ဘ့ၣ်ညၣ် ကမၤဟ့ၣ်နၤကိးမံၤနီၤ. ပမိၢ်ဒီးပအဲၣ်ဝဲယၤနီၤ. မ့ၢ်ဝဲ မ့ၢ်ဝဲ. အီၣ်ဘျဲလံ, အီၣ်ဘျဲလံ. ယဆိကမိၣ်ဒီး ယမ့ၢ်ယမါတဂၤဒီး နီၢ်ခိၣ်ချၢဒီး နမ့ၢ်ဃုနာ်က့ၤ နဃုတဘၣ်လၢၤဘၣ်, တၢ်တဂၤဒုးထံဆးန့ၣ်နီၤလံ, လၢယသးပူၤဒုး တၢ်တဂၤအံၤလီၤ. တမုၢ်တကိး အိၣ်အယံၤဧါ အိၣ်အဘူးဧါ အိၣ်လၢကီၢ်ချၢဧါမ့ၢ်ဧါ. ယဝဲဒုဒီး ဘၣ်ဆၣ်ဒီး ယအိၣ်ဒၣ်အနံၣ်ကၠီၤလါကၠီၤလံ. ယမါတအိၣ်လၢန့ၣ် အနံၣ် 10 ဘျဲၣ်လံ. ယဃးဃုမုၣ်ကနီၤဖးမးန့ၣ် ဘၣ်ဒီးနီၢ်ခိၣ်ချၢယဝါလံ. ယတထံၣ်နီတဂၤဒံးဘၣ်. လၢတၢ်တနံၤညါအံၤ တၢ်လီၤဆီဝဲဒၣ်ဒီး ယဟဲထံၣ်လီၤဒီးမုၣ်ဖိတဂၤအံၤ တၢ်ဘၣ်သူၣ်ဘၣ်သးယၤန့ၣ် ယတဲတသ့လၢၤဘၣ်. ယကွၢ်ဒုး ဒ်သိးလၢယတဲဘၣ်ကၠီဒံၣ်နအိၣ်ဘျီန့ၣ် မုၢ်ဘၣ်ကၢန့ၣ် အဝဲအံၤလီၤ. နကွၢ်ယအတၢ်ခိၣ်ဘ့ၣ်ဂီၤ အမဲာ်တၢ်ခိၣ်အနါဒ့န့ၣ် အလီၤသးမံညီၤ ဘၣ်ယသးတဲာ်တဲာ်လီၤ. တၢ်တဂၤအံၤလီၤ မုၢ်ဘၣ်ကၢလီၤ. ယကက့ၤကွဲလၢယမိၢ်အိၣ်ဒံး, မ့ၢ်ယမိၢ်ကဘၣ်သးက့ၤဧါ. ကဲ, ခွါမုၣ်အဝဲ, ဘၣ်ဆၣ်ဒီး နအဲၣ်ယၤကဲဧါ. နအဲၣ်ကဲနီၤ. ဘၣ်ဆၣ်ယကက့ၤကွဲလၢယမိၢ်အိၣ်ဒံး ယမိၢ်န့ၣ် ပှၤပိာ်မုၣ်ဒီဒူၣ်ဒီထၢန့ၣ် အတအဲၣ်ဝဲနီတဂၤဘၣ်. ယဆိကမိၣ် အမ့ၢ်ထံၣ်အီၤနၤဒီး အကဘၣ်န့ၢ်အသးတဲာ်တဲာ်လီၤ လၢယသးပူၤန့ၣ်မး. လၢပလဲၤပိာ်နခံနမိၢ်ကအဲၣ်ယၤ. ဒီးကဘၣ်အဲၣ်မး ယကွၢ်လၢအမျိုးန့ၣ်မး. ယကွၢ်လၢနဒိၣ်တၢ်ဒီး ကမူဒုန့ၣ်န့ၣ် ယကွၢ်ဒီး နသူၣ်ဂ့ၤနသးဝါမး. ယဆိကမိၣ်ယမိၢ်န့ၣ် ကအဲၣ်ထံဆးလီၤ. ကဲ, မ့ၢ်ကန့ၣ် လဲၤပိာ်ယခံနီၤ. လဲၤ. ဒ့မုၣ်သးဘိ, တၢ်တဂၤယမိၢ်နီၤ, ဘၣ်ဆၣ်ဒီးအဝဲ ပဟဲက့ၤ ကသံကွၢ်ဒီးအဝဲထံၣ်မ့ၢ်ယၤ, နၤလံ အဲၣ်ဘၣ်သးအခိၣ်ပူၤန့ၣ်. สวัสดีค่ะ မိၢ်မိၢ်. ယမိၢ်, ယဝဲဒီး စးထီၣ်န့ၣ်လၢညါလၢညါလံဒီး ယကအဲၣ်မါတဂၤန့ၣ် အဲၣ်ဘၣ်ခံဂၤဒီး အဲၣ်သၢဂၤဒီး အဲၣ်ဘၣ်. တၢ်တဂၤဒီး ယလဲၤကွၢ်ဒီး ဘၣ်ယမဲာ်ဘၣ်ယနါဒိၣ်မးလီၤ. ဘၣ်ဆၣ်ဒီးယအိၣ်တသ့လၢၤဘၣ်, ယထံၣ်ဝဲဘျီဒီး ယသးအိၣ်ထီၣ်ဒိၣ်မး ယဟဲက့ၤကွဲ, ဟဲက့ၤကွဲဒီး နကွၢ်ဒီးဝဲဒ်မ့ၢ်ကဘၣ်နသူၣ်နသးယၤ. ဘၣ်သူၣ်သးဝဲ, နဘၣ်သူၣ်သးဒီး ဟဲက့ၤကွဲတုၤလံဒီး ကဘၣ်သူၣ်သးဝဲသ့ယၤ. အိ ကန့ၣ်ဧါ, နသးဂ့ၤထီၣ်မးလၢတဘျီညါ. သးဂ့ၤဝဲ, တၢ်လီၤတဲာ်ဝဲန့ၣ် အကမဲခံတိာ်န့ၣ်သၢတိာ်န့ၣ် အဝဲဘၣ်ဂၢၢ်ဝဲဧါ. အကမဲခံတိာ် သၢတိာ်ဒီး အံၤဒ်အဝဲဘၣ်ဂၢၢ်ဝဲ, ဂၢၢ်ဝဲဒုး. အိ ဘၣ်ယသးမုာ်ဒိၣ်မးလီၤ, ယမိၢ်ဝဲနမ့ၢ်တဲယၤန့ၣ် အဘျီလၢအဘျီန့ၣ် နတဲဆၢဝဲယၤတမုာ်နီတဘျီဘၣ်. မ့ၢ်တၢ်တဘျီညါနတဲယၤ ယၤပှၤသူၣ်ခုသးခုဒိၣ်မးအံၤ, ပှၤကဖီနမံၤနထံန့ၣ် ပှၤတဂၤအံၤလီၤ. နၢ်ဟူဧါ. ပှၤတၢၢ်လီၤနကွၢ်ဒ်အံၤ အဒိၣ်တၢ်န့ၣ်နကွၢ်. တၢ်လၢမုၢ်ဘၣ်ကၢန့ၣ် ထးခိၣ်ဘ့ၣ်ဂီၤန့ၣ်ယၤ, အမဲာ်တီၤခိၣ်န့ၣ်ဒ်သိးလၢကျီၢ်န့ၣ်ဒံးဧါ, အနါဒ့လီၤဝဲတၢ်မံညီနါဒ့န့ၣ်ဒံးဧါ, အံၤအကိးန့ၣ် တိာ်ကွ့တိာ်ကွ့န့ၣ်ဒံးဧါ, တတဲလီၤမိၢ်တၢ်တဂၤဒံးထံဆးလံ. ကဲ, အဝဲ အဲၣ်ဒိၣ်သးဘိမုၣ်ဧၢ, နကတဲဝဲဒၣ်လၢယမိၢ်တၢ်တမံၤယၤ, နတဲဝဲဒ်မး, တဲဒ်တဲပျးဝဲဒ်. တမ့ၢ်ဘၣ်မိၢ်, ပမ့ၢ်နအဲၣ်ပှၤယဲၢ်န့ၣ်ယၤ, ပမ့ၢ်အဲၣ်ဒီးနဖိခွါန့ၣ်ယၤ, ပကကွၢ်နၤဂ့ၤဂ့ၤ, ပကဟ့ၣ်အီၣ်နမံၤ တၢ်ဝံၣ်ဝံၣ်လီၤ, ပကဟ့ၣ်အီၣ်နၤကိၢ်ဧါ, ပကဟ့ၣ်အီၣ်နၤနိဧါ, ကွၢ်လၢနမိၢ်သးအီၣ်န့ၣ်မ့ၢ်ဧါ, ပကမၤဟ့ၣ်နၤကိးမံၤ, ဆူၣ်တၢ်နံၤတၢ် အဝဲဒုးအီလုၢ်နထံနနိ, ကိးမံၤဒဲးလီၤ, ပကဘျၢဟ့ၣ်နမံၤလၢနကိာ်ပူၤ, ကွၢ်လၢနမိၢ်သးအီၣ်မတၤလဲၣ်မ့ၢ်ဧါ, မိၢ်, ပကဒုးအီၣ်နၤကိးမံၤဒဲးလီၤနီၤ. နထဲယၤယမိၢ် တကမၣ်ဘၣ်, နကနၣ်လၢအကတိၤတၢ်န့ၣ်နီၤ, ပှၤယဝဲဒ်ယကနၣ်မုာ်ကိးဖျၢၣ်လံ, ယစံးလံတၢ်တဂၤလီၤ. နာ်က့န့ၣ် ယသးခုယဲၢ်မး, ယနၢ်ဟူလၢကိးဂၤကိးဂၤန့ၣ် နတအဲၣ်ဘၣ်လံယၤ, ယဆိကမိၣ်ယဲဒၣ်ဒီး ယသးဂ့ၤမး, ယသူၣ်ဂ့ၤယသးဂ့ၤလီၤ, ယန့ၣ်နအဲၣ်ယၤ ယသးခုယဲၢ်န့ၣ်. ကဲ ဂီၤမုၢ်တကိးဒီပုၢ်ဒီဝဲၢ် ယၤဒီးကၠီဃံၣ် နၢ်ဟူလၢ ကၠီဘီက့ၤကိးန့ၢ်အမိၢ်ဒဲးမုၣ်တဂၤဒီး ယကလဲၤကွၢ်ဝဲထံၣ်နီၤ, ဟဲတုၤလၢဒၢးခီၣ်ထံးလံတဲတၢ်သီၣ်ကနူၤကနူၤဒီး, တကိးဂၤဂၤန့ၣ် ဟဲက့ၤကိးဝဲဒီး တလိၣ်ကိးဘၣ် န့ၣ်ပဂ့ၤထီၣ်ဘၣ်ဝဲအမံၤန့ၣ်မးန့ၣ်, အမိၢ်န့ၣ်ဂ့ၤဂုာ်ခိၣ်လံ, တၢ်တဂၤညါအံၤ ဒီးကၠီဃံဃီဒီး အဲၣ်ဒိးသ့ၣ်ညါက့ၤ အဝဲကိးယၤလၢစဲးတဲဝဲ စီၤနိဟဲလီၤထံၣ်တဲဝဲဒၣ်, သးနၢ်ဟူလၢကၠီဘီ ဟဲက့ၤကိး ပှၤပိာ်မုၣ်တဂၤ, အကမၢဟဲက့ၤကွၢ်ထွဲအမိၢ် ယဆိလၢ တုၤလၢဟဲက့ၤကိးဘျီဒီး ကပာ်ဝဲလၢအဒံးအဒီသ့နီၤ, တုၤလၢအမိၢ် မ့ၢ်အဲၣ်တၢ်ဂၤဒီး ယသးခုအိၣ်ဖှိၣ်ခံယမးနီၤ, အပူၤကွံာ်န့ၣ် ကီၢ်ကးဘျုးဂၤညါနီၤ, အတၢ်တဘၣ်ကွၢ်နီတဂၤဘၣ်, မ့ၢ်တၢ်တဂၤဒီး အမိၢ်တဲဒီးပှၤလီၤတံၢ်လံန့ၣ် ဆိကမိၣ်ယနီၤ, နနၢ်ဟူနထံၣ်ဘၣ်တၢ်ဘျီဘျီလံဧါ, ထံၣ်နီတဘျီဒံးဘၣ် နၢ်ဟူလၢပှၤတဲယိဝဲဟဲက့ၤကွဲဝဲမး အမိၢ်န့ၣ်တတဲအနီတမံၤဘၣ်, ခဲကီၢ်န့ၣ် နလဲၤကးဝဲနမိၢ်ထံၣ်လၢဘၣ်မတၤလဲၤလၢနအဲၣ်န့ၢ်အီၤကိးဂၤဂၤ နတအဲၣ်န့ၢ်အီၤ ဒီးဆိကမိၣ်ယကးဒံး, လဲၤပလဲၤကိးလဲၤ, တုၤဒီးလၢကၠီဘီဒီးလံကွၢ် ထံၣ်ဒီးထိၣ်ဒ့ၣ်ဖိလံ ကၠီဘီဖိမုၣ် ဝဲကိနီၤ, ကၠီဘီဖိမုၣ်ဝဲကိ ထိၣ်ဒ့ၣ်ဖိလီၤအဲၣ်က့ၤမး, အကစၢ်ဃီဒုး တၢ်အဲၣ်ဃီဒုး အကစၢ်သးတလၢာ်ဒံးဘၣ်, ဟဲက့ၤကွဲလၢအမါဂၤဒုးလဲၤကွၢ်, ဟဲက့ၤကွဲအဒီ, ဒီးနီၢ်ကီၢ်မ့မ့ၢ်လၢတုၤလၢအဲၣ်လီၤ ပဘၣ် အိၣ်ဒီးမံၤတပှၢ်မး ပှၤတဂၤအံၤဟဲက့ၤ အဒီဒိၣ်တၢ်က့ၤကွၢ်အဆဲးသးန့ၣ်, ကန့ၣ် မ့မ့ၢ်ယၤဒုးယတမၤဘၣ်, ဘၣ်လဲၣ်, ဒကွၢ်ပှၤပိၢ်သးမၤဃးတဖုယၤ, ယမၤဝဲလဲၣ်, ယမိၢ်, အဝဲဒၣ် နဖိခွါဟဲက့ၤကွဲ ဟ့ၣ်နဒဲမုၣ်ဂၤဒီး ဘျီညါဒုးနအဲၣ်ဒိးမ့ၢ်နီၤ နတူၢ်လိာ်မ့ၢ်နီၤလီၤ, တူၢ်လိာ်မ့ၢ်နီၤ အဲၣ်ဒိးမ့ၢ်နီၤ, နတဲအါနီတမံၤလၢၤဘၣ်, တဲအါနီတမံၤလၢၤ, ခီပညီန့ၣ် နဒဲမုၣ်ဂၤဒုးလီၤတံၢ်လံ, မိၢ်ဒီးတၢ်ကဘၣ်လီၤတံၢ်တၢ်ဂၤဒီးတၢ်အဒိၣ်တၢ်ဂ့ၤလဲၣ်ဒီးမိၢ်, ပှၤကိးဒၣ်မုၢ်ဘၣ်ကၢလၢညါခါအံၤ အဝဲဒၣ် က့ၤနစူၤခီၣ်နတကဲးဒံးဧါ, အ့ၣ်နီၤနလၢဃၢၤ ဆံၣ်ဆါလီၤ ဆံၣ်ဆါနလၢသံးဘၣ်တဲ, အဝဲလီၤတံၢ်မးဝဲ ကဲကဲ, အကၢ်ဒ်ကၠီသ့ၣ်ခံ ယကမၢလီၤနတၢ်တမံၤနီၤ, မၤဒိၣ်တၢ်ဂ့ၤမးနီၤ, နဒီဒိၣ်တၢ်ဂ့ၤမး, နကွၢ်က့ၤယတၢ်တက့ၢ်အီၤ, ဒီးပှၤဒီပုၢ်ဝဲၢ်န့ၣ် ပှၤတတဲဂၤယၤန့ၣ်ဘၣ်, န့ၣ်ဒီး ပဘၣ်မၢလီၤဘၣ် ပှၤညီနၤအံၤ ပှၤယနာ်အဲၣ်ဘူၣ်အဲၣ်ဘူၣ်, ဒီပုၢ်ဝဲၢ်ဒီး ယကတဲနၤလိၤလီၤ, မ့ၢ်နတဲယၤန့ၣ် ယသးလီၤဒိၣ်မး, တဲလၢကွဲနၤလဲၣ်, ဒီပုၢ်ဝဲၢ်ဒီး နၤသ့ၣ်န့ၣ် အဝဲဒၣ် တဘျီညါဒုး ယဘၣ်မၤကျဲၤန့ၣ် ဟဲက့ၤကိးနမါအဂၤပှဲၤနီၤ, မိၢ်မိၢ်တဘၣ်သးနီတဂၤဘၣ်, မ့ၢ်တၢ်တဂၤဒုး လၢမိၢ်မိၢ်ဘၣ်သးအီၤယဲ မိၢ်အဲၣ်ဒိးန့ၢ်ဝဲက့ၤ ယၤသ့ၣ်ယထံၣ်ဆိကမိၣ်ခံနီၤ နအိၣ်ဒၣ်ဒီးယဲၢ်လံနီၤ တဂၤဂၤဒီးတန့ၢ်ခံဂၤန့ၣ် မ့ၢ်တၢ်တဂၤဒုး ယထံၣ်ပိာ်က့ၤ ခီဖျိလၢအကဲမုၢ်ဘၣ်ကၢနီၤ အမဲာ်တူၢ်ခိၣ်ဂ့ၤ အထးခိၣ်ဂီၤဒ်ယၤ နၤဒီးခံလီၤတၢ်န့ၣ်ညီနီၤ အကဲအကိာ်ဘိဒီးအိၣ်လၢအပျိတပျိပျိဖိန့ၣ် ပှၤကိးဒၣ်မုၢ်ဘၣ်ကၢ တိာ်ကွ့န့ၣ် နဃုတၢ်ဖးဘၣ်ယၤနၤန့ၣ် နဃုလိာ် ဘၣ်ဃုဖးယံာ်ညါ 20 ဘျဲၣ်ညါအီၤ ယဟးနီၢ်ခိၣ်ချၢဘၣ်ဒီးဝါလၢညါ အဝဲန့ၣ် မ့မ့ၢ်တၢ်မ့ၢ် တၢ်လၢမုၢ်ဘၣ်ကၢန့ၣ် အဟးထီၣ်ဟးလီၤန့ၣ် အကဘၣ်ဟးထီၣ် အခီၣ်န့ၣ်ကဘၣ်ဟးထီၣ်ဖယါ ဖယါ ဖယါနီၤ မ့မ့ၢ်အ့ၣ်နီၤသိးန့ၣ် က့ဘၣ် ဘၣ်ထီၣ်ယဲန့ၣ် အန့ၣ်မုၢ်ဘၣ်ကၢနီၤ ပှၤကိးဒၣ်န့ၣ် နၤသ့ၣ်ဒုးလိၣ်ဝဲ နၤက့ၤကိးဒီးပနီၣ်ဒုး ပန့ၢ်ဝဲပဝဲၢ်နီၣ်လၢအဂ့ၤကတၢၢ်ဂၤနီၤ လၢအလီၤအဲၣ်တဂၤဒုး ပဝဲဒၣ်ဒုး ပသူၣ်ခုသးခုပိာ်နခံဒိၣ်မးနီၤ မ့ၢ်ဧါ အဝဲ ယဝဲၢ်နီၣ်နီၤ အဝဲန့ၣ် ယဝဲၢ်နီၣ်လၢဒိၣ်တၢ်ဂ့ၤကတၢၢ်ဂၤနီၤ နထံၣ်ယၤ ကၠီသ့ၣ်ခံနထံၣ်ယၤန့ၣ် ဘၣ်တဲတၢ်အိၣ်နီတမံၤဧါ ထံၣ်အီၤဟဲကၢအမိၢ် အဝဲအမံၤဘီမ့ၢ်ကးနါထံၣ်အီၤ အီၣ်မ့ၤဒီးမ့ၢ်လဲၣ် ဆိညၣ် အီၣ်ဘၣ်သးမတၤလဲၣ် ဆိညၣ် ဖိညၣ် ညၣ်ဖိဧါ နဒိၣ်အီၣ်ဒံးအီၤ နဒိၣ်လီၤဘဲဒံးဘၣ် ကအီၣ်ဘၣ်ခဲကီၢ် နကအီၣ်ခဲကီၢ်မး ယမိၢ်တဂၤယသးဂ့ၤညါန့ၣ် တၢ်ဘျုးလံတဆံးဘၣ် ယဒၣ်ဒုး ယမ့ၢ်န့ၢ်ဝဲယဒီယၤတဂၤဒုး ဘၣ်ဒီးယၤဒုးသံသ့လၢၤဝဲ ယကဝ့ၤတဲသးဒ်ခိးနီၤ မ့ၢ်ဘၣ်သးအီၣ်ဒဲးအီၤမူနီၤ ယတဲနၤလံ ကၠီသ့ၣ်ခံနထံၣ်ယၤန့ၣ် နထံၣ်န့ၣ်နမဲာ်လၢမ့ၢ်မ့ၢ်ဧါ နကွၢ်န့ၢ်မၤသးယဲကနၤဧါ ဝဲဒုး မ့ၢ်တၢ်သ့ၣ်ညါတၢ်အိၣ်တၢ်ဆိးဒုးလၢပှဲၤနၤဝဲဒုး ယတဲနၤ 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 နဃုထၢတၢ်ဖးဘၣ်ယဒၣ်ယမါန့ၣ်မ့ၢ်ဝဲ နဃ့ဝဲထံတခွါ နခံသးဒီနခံလၢအီၣ်န့ၣ် တဟူးထီၣ်လီၤ တဲ အမၤယါန့ၣ်ဒီး တဲတဘၣ်, ယနထံၣ်ဘၣ်ဒီး ယဖုလီၤယဝဲဒ်, တ့ၢ်ယဖုလဲၤတဲဘၣ်လၢပမါဒီးပမါမး, နနဖးတူၢ်ညါ, ဒီးပှၤကညီယၤသးက့ၤကတၢၢ်လဲၣ်, ပှၤမ့ၢ်တဲမ့ၢ်ဒ်သိးလၢလံနဖးလဲၤကွၢ်နာ်က့ အတန့ၢ်ဝဲမ့ၢ်ပှၤကညီနၤလီၤ, အဝဲတဲယၤဒ်အဲၣ်, ကွၢ်နကတဲန့ၣ်လိၣ်ဘၣ် ပဝဲနီၢ်မဲာ်ညါန့ၣ် ပတတဲအါတဲစှၤလိာ်သးဘၣ်နီၤ, သ့ၣ်ပဘၣ်အဲၣ်သးမဲာ်ဒိၣ် ပသးခုဘီနခံဒိၣ်ဒိၣ်လီၤနီၤ, ပဝဲဒၣ်န့ၣ် ဒ်သိးလၢနဟးက့ၤကွဲးဖိနီၤဒီး လီၤဘၣ်ပသးလံနီၤ, ဒ်သိးလၢအဒိၣ်တၢ်ဂ့ၤကတၢၢ်လီၤ, လီၤဘၣ်ပသးလံ, နဘၣ်လိၣ်တဲအါတၢ်လၢယၤလၢၤဘၣ်ဆိ, စ့ၢ်ကီးန့ၣ် ပဝဲနီၢ်ဂၤဆိကမိၣ်တၢ်တဘၣ်အီၤမး, ဒီပုၢ်ဝဲၢ်ဒုးအိၣ်တဃူတဖိးယၤလၢကတဲန့ၣ် ကၠီဃ့နဝဲနီၢ်ဂၤန့ၣ် နဆိကမိၣ်ကလဲၣ် ယကွၢ်ဒီးအဒိၣ်တၢ်ဖးဂ့ၤညါနၤ, မ့ၢ်လၢ နကၠီကၠီဘီကွၢ်ဝဲကဂ့ၤ, အတၢ်အိၣ်သူၣ်အိၣ်သးန့ၣ် အတၢ်ပာ်သူၣ်ပာ်သးန့ၣ် အိၣ်ဖျါနဖးဂ့ၤညါလၢနတၢ်ဆိကမိၣ်န့ၣ်, အိၣ်နံၤယၤ, ယဒၣ်ယကွၢ်ဒုးတယၤကိးဝဲစီၤနၢၤ, ယကွၢ်လၢအပိာ်ပှၤန့ၣ် ပှၤကိးဒၣ်မုၢ်မၤယၤအိၣ်ဒ်ဧါ, တမ့ၢ်လၢ မုၢ်ဘၣ်ကၢဘၣ်, မုၢ်ဘၣ်ကၢမ့ၢ်မုၢ်မၤယၤအီၤ, ပှၤမဲာ်ညါန့ၣ် ပှၢ်အဝဲဒၣ်မ့ၢ်တၢ်မ့ၢ် အဖိသၣ်ခွါမဲာ်ညါန့ၣ် ပှၢ်အစုန့ၣ် မၤဝဲကၢ်သ့ကၢ်တဘၣ်လၢၤဘၣ်နီၤ, ဆဲးဒီးသးဝဲလီၢ်ခံန့ၣ်မၤတဂ့ၤအီၤ, ပှၤလဲၤထီၣ်န့ၣ်လၢကံၢ်ကထဲန့ၣ် ဘၣ်ဘၣ်ပာ်အဲၣ်ဖီဝဲဒၣ်ကျါဒၣ်ဝဲ, ပှၤလီၤဘှံးသံဝဲ, မ့မ့ၢ်ယၤအိၣ်ပတဲယီယီ ပကနၣ်ဝဲ ပဟးတဲလၢတၢ်ချၢလီၤ, ဟးတဲလၢပှၤကၢ်ဃၢၤမဲာ်ညါတဂ့ၤအီၤ ကဲကီကၠီဘီနာ်က့ကသးထီၣ်ပှၤ ယဆိကမိၣ်န့ၣ် အဝဲလၢ အဝဲတၢ်အဲၣ်တီမဲာ်ညါလၢကၠီဘီမဲာ်ညါန့ၣ် ယဆိကမိၣ်န့ၣ် ပယီၤကိးဝဲတယိၣ်စီၤသးလီၤ. နာ်က့ပဘၣ်ခိးကွၢ်ဆူညါမ့ၢ် အတၢ်စံးတၢ်ကတိၤဒီး အတၢ်ဖံးတၢ်မၤတၢ်လီၣ်ဖျါထီၣ်န့ၣ် မ့ၢ်ဒ်သိးသိးကံၢ်ဧါန့ၣ်န့ၣ် ဒီးအတဲနၤ ယဲယကွၢ်န့ၣ် အမ့ၢ်မၤယါန့ၣ် အဂ့ၤကတၢၢ်မး, ယသးလၢဟဲဃီန့ၣ် အဝၤမ့ၢ်တအိၣ်န့ၣ် အဝဲကကုဝဲကုဝီၤလၢအဝဲဒၣ် မ့ၢ်ဘၣ် မုၢ်ခီန့ၣ် ကၠီဘီတဲဝဲလံဒ်သိးနမါန့ၣ် နသးပုၢ်ဒါန့ၣ် တလိၣ်ဟဲကွၢ်လၢမံၤပှၢ်လၢၤဘၣ်. အဟဲက့ၤကိးနီၣ်ဒဲမုၢ်ဂၤယၤ တၢ်ကတဲာ်ကတီၤကယၢကယဲန့ၣ် လၢလၢပှဲၤပှဲၤလီၤ. န့ၣ်မး အမ့ၢ်အိၣ်ယၤန့ၣ်ဒုး ယဆိကမိၣ်ယဘၣ်စံးဘျုးတခီလၢၤဘၣ်မး, အမိၢ်သးပှၢ်ဘီလၢဘၣ်ဖီဂ့ၤမ့ၢ်, မ့တမ့ၢ်ကၠီဘီဒၣ် အမၢအမိၢ်ဖီမ့ၢ်မးမး, ဃုန့ၣ်မ့ၢ်ဘၣ်န့ၣ် ပဘၣ်သးခုအိၣ်စၢၤအီၤ, ပဘၣ်ဆိကမိၣ်ဆူတီန့ၢ်အီၤလၢအတၢ်ဂ့ၤကီးထံလီၤ. မ့ၢ်လၢဂ့ၤဂ့ၤ အတၢ်ဂ့ၤတတဲလီၤ. တၢ်ဂ့ၤနဲဒၣ်န့ၣ် နကွၢ်တသ့ဘၣ်ဟီ ကၠီဘီနကွၢ်ဝဲသ့, နာ်က့ပတဲဒီးကွၢ်တၢ်ကဲဒီး နာ်က့တၢ်ဆၢကတီၢ်အိၣ်ဒံးမးန့ၣ်, လၢပကကွၢ်ဒီးခါဆူညါဒီး ယကွၢ်ဒီးတၢ်ပြံးနၢ်ပြံးဒံး အတၢ်ထူးလီၤခွဲးလီၤဒၢးလၢပတဒိ ပတဒုးန့ၢ်ဘၣ်ဂိၤမီၢ်တကိးဘၣ်န့ၣ် ပထံၣ်ဘၣ်, မၤဝဲကနၣ်လီၤ. အကနၣ်ဝဲ, အပြံးခိၣ်ပြံးခံပှၢ်လၢပှဲၤလဲၣ်, စံးတံၢ်လီၤနကွၢ်န့ၣ် ပဝဲဒၣ်ပမၤမ့ၢ်အိၣ်ဝဲယၤန့ၣ်န့ၣ် တဲလဲၣ်တဂ့ၤတဲနၤ, ယၤန့ၣ် ဒူလၢခိၣ်န့ၣ် တၢ်မၤအိၣ်ခဲလၢာ်ယကမၤပျီလဲၣ်, တဟ့ၣ်မၤတၢ်နီတမံၤဘၣ် မံနီၤက့ၤထီၣ်အီလီၤ. မ့ၢ်ကန့ၣ်ဒီး ခိးဒီးနီၢ် တနွံဖိဧါ တလါဖိဧါ တနံၣ်ဖိဧါဒီး ပကထံၣ်ဘၣ်မးနီၤ. အအံၤ ဒ့မုၣ်သးဘိဧၢ, တၢ်တဂီၤညါဒုဒီး နဝဲဒီး နအဲၣ်ဝဲဒီးယၤလံ အိၣ် ပအိၣ်ဖဲဒၢးပူၤလီၤဒုး ပတအီၣ်မ့ၤဘၣ်, ယကလဲၤဟးလၢပှၢ်ပူၤဒ်နီၤ, ယကလဲၤလၢပှၢ်ပူၤဒီး နဝဲနအိၣ်လီၢ်ခံဒီး ကွၢ်ဆၢအံၤမူဒ်နီၤ, ဘၣ်ဆၣ်ဒီးယနာ်နဂ့ၤမးလီၤ, ယသူၣ်တုာ်သးတုၤလီၤ, ဘၣ်ဆၣ်ဒီးနကကွၢ်ဆၢယမူန့ၣ် ယနာ်အီၤဂ့ၤမး, ကဲ ယကလဲၤတၢ်ထံၣ်နီၤနီၤ, ကွၢ်ယၤမ့ၢ်မုာ်နီၤ, လဲၤမ့ၢ်ဂ့ၤအီၤ, လဲၤကနၤလံ. တမုၢ်နီၤ, ဘၣ်လဲၣ်မိၢ်, ဘၣ်မတၤလဲၣ်, မိၢ်ဘၣ်သးအီၣ်မ့ၤ, နဘၣ်သးအီၣ်မ့ၤန့ၣ် နစုနခီၣ်တအိၣ်, ယဘၣ်ဆီၣ်က့ၤလၢ ယသံကၠိနတသ့ၣ်ညါ အီၤ, စုခီၣ်အိၣ်ဒီးဘၣ်သးအီၣ်လၢနဒုးအီၣ်န့ၣ်ယါ, ယဘၣ်ဒုးအီၣ်နၤန့ၣ် နစုနခီၣ်နကစၢ်အီၣ်သု, နတအီၣ်ဘၣ်မးလီၤ, နတအီၣ်ဘၣ်ဒီးနလီၤဒိသံဒၣ်ဝဲမး, နသးပှၢ်လံဒီး, ယကမၤဟ့ၣ်ဒၣ်ဝဲနၤ, ဟဲကီၢ်န့ၣ် ယမ့ၢ်တမၤဟ့ၣ်နၤဘၣ် နဖိခွါမ့ၢ်ဟဲက့ၤ နဘၣ်တဲနီတမံၤဘၣ်နီၤ. အအံၤအီၣ်, အီၣ်ဝံၣ်အီၣ် အီၣ်တဝံၣ်ဘၣ်ဝံၤလီၤ, သးပှၢ်လံ နကထးခိၣ်သ့, နကကူအီၣ်မနုၤလဲၣ်, အီၣ်, တကယၤ, တၢ်တအိၣ်နီတမံၤ, အီၣ်ပူၤပူၤအီၣ်ယၤန့ၣ်န့ၣ်, မ့ၢ်န့ၣ် နမ့ၢ်အီၣ်ဘၣ်န့ၣ် နတၢ်ဘူၣ်ဂ့ၤဒံး နကအီၣ်မ့ၤဒီးသၣ်မံညီၤအံၤ သၣ်မံညီၤအံၤ, ကမၢသၣ်မံညီၤကွၢ်နၤ, နတအီၣ်ဘၣ်လီၤအီၣ်သၢ, ယဟ့ၣ်အီၣ်နၤလံ နသးပှၢ်လံ နအီၣ်တဝံၣ်တဘၣ်, နအီၣ်တဝံၣ်ဘၣ်, လိာ်ကွဲကိးယၤလီၤဒ်နီၢ်ဟဲကီၢ်န့ၣ်နီၤ. ဝ့ၢ်အဲၣ်ဒိးသးဘိဂ့ၤဂ့ၤဖိဧၢ, ဝ့ၢ်အဲၣ်ဒိးသးဘိဂ့ၤဂ့ၤဖိဧၢ, ယကိး, ဟဲက့ၤလံဧါ, ဟဲက့ၤလံ ဟဲက့ၤလံ, အိၣ် ပှၤပှၤပှၤ, ယဟဲက့ၤတၢ်မုၢ်ကီၢ် ယသး တၢ်ဘှံးသးဖးဒိၣ်ညါ ယထံၣ်လီၤဖုးနၤဒ်ပှၤ ယသးလီၤခုၣ် တၢ်ဘှံးဘျါညါမ့မ့ၢ်, တၢ်လၢနမၤယမိၢ်မ့ၢ်ဖိဒံဖိဘၣ်ဂီၢ်က့ၤဧါ, အဝဲအမုၢ်ဂီၤနအီၣ်ဝဲဝံၤလၢအကအီၣ်ခါဝီ, ယဘၣ်လဲၤကၠီခါဝီ, ယမ့ၢ်ကက့ၤဟံးန့ၣ်နီၤ, ယမိၢ်သးထံၣ်နဟ့ၣ်အီၣ်ယမိၢ်မ့ၢ်ဒ်ယၤန့ၣ်, ယမိၢ်, ကလဲၣ် နဒဲမုၣ်, ယတအိၣ်လီၢ်ခံမၤနမ့ၢ်ဖိဒံဖိဘၣ်ဂီၢ်ယၤ လၢပှဲၤယၤ, မိၢ်နလီၤဘဲလံဧါ, နအီၣ်ကးနီၤ, အဝဲနနီၢ်သးပှၢ်လံအီၣ်မ့ၤမ့ၢ်အါနၤ, နအီၣ်မ့ၤမ့ၢ်တအါဘၣ် နဂံၢ်အီၣ် ယကဟ့ၣ်အီၣ်ဒၣ်ဝဲနၤ နတဘၣ်လိၣ်အီၣ်ဘၣ်, ကနၤယမိၢ်နဒဲမုၣ်ဂၤဒ်ကနၤလီၤ, ကဘၣ်အိၣ်ကန့ၣ် ပှၤပှၤ ပှၤဒီး, ကၠီဃံဘၣ်ယၤ ယဟဲ, တနံၤညါ ယထံၣ်သးဖံအမဲာ်သၣ်တပိာ်မုာ်အထံၣ်ထီၣ်ယၤန့ၣ်, အအဲၣ်ဒိးတဲတၢ်တမံၤနာ်က့, အတဲတဘူၣ်ဘၣ် နလဲၤနပလၢၢ်ဘၣ်ကန့ၣ်ယၤ, ဒီးတၢ်ယကွၢ်လၢခိၣ်တိယလဲၤန့ၣ် အကွၢ်ယမဲာ်သၣ်န့ၣ် ဒ်သိးလၢ အဝဲဆဲးလီၤမဲာ်ယဲန့ၣ်, ယကယၤတကဲးလံမး, ယဆိကမိၣ်ဒီး, အတညီတၢ်တဒိၣ်ဘၣ် တၢ်မ့ၢ်ယမၤကြၢး လီၤတၢ်န့ၣ် အဘၣ်တဲတၢ်နီတမံၤလဲၣ်နၤ, ယကွၢ်ဒီး, အအဲၣ်မး အဒဲမုၣ်အဒဲမုၣ်ဒီးအဲၣ်မးဒီး ဒီးယကွၢ်လၢမ့ၢ်န့ၣ် လၢအကၢ်ကျီၢ်မ့ၢ်ကွၢ်ဘၣ်ကအတၢ်တဘၣ်အိၣ်ဒီးမ့ၢ်တဲဘၣ်ယဲဘၣ်နီၤ ပဝဲဒၣ်သ့ၣ်ညါဘၣ်. တၢ်ပဆိကမိၣ်ညီလၢပှၤသူၣ်က့သးပှၢ်န့ၣ် အဝဲအသးပှၢ်တဘျီအလီၤဖိသၣ်က့ၤစဲးစဲးဒီး ပနၢ်ပၢၢ်က့ၤယါန့ၣ် အဒဲမုၣ်ဒီးတၢ်ကဘၣ်ဂ့ၤဘၣ်ဝါဒီး လီၤတံၢ်ဒၣ်ဃီ ယဆိကမိၣ်န့ၣ် တၢ်တထံၣ်ဘၣ်ပှၤဒဲမုၣ်ကြီဘၣ်လၢကွၢ်ထွဲမ့ၢ်ပှၤထဲထဲန့ၣ်ညါ ဝဲဒၣ်ဒီး ပမိၢ်ဒီးပပၢ်ဒီးဒဲမုၣ်အိၣ်ယံၤလၢကကွၢ်ထွဲဒ်သိးကၠီဘီအတၢ်ပိာ်မုၣ်ဂၤန့ၣ် တအိၣ်ယံၤဘၣ်. နဲဒၣ် နမါန့ၣ်ကွၢ်ထွဲ အမံၤပှၢ်ယါန့ၣ်အိၣ်ယၤ. ယမါ တဲမးမံၤပှၢ်ထဲယၤမၤတၢ် ဘၣ်တဘၣ်လီခီရံးသးမးမးဒီး န့ၣ် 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 ကၠီဘီန့ၣ်တဲတၢ်ဘၣ်. တမံၤတမံၤက့ၤဒီး ပစံးဘျုးကၠီဘီယဲနီၤ လၢဟဲက့ၤကိးန့ၣ် အဝဲဒၣ်အမိၢ်မိၢ်ဒဲး ဒီးခံမံၤတမံၤဒီး ပဟဲထံၣ်က့ၤတၢ်ဒီး တၢ်လီၤဆီတအိၣ်ဘၣ်ခံသီတသီအံၤ ဟဲဟးဒီးကၠီသ့ၣ်ထံၣ်နီၤ အဃိန့ၣ် ပနၢ်သပှၢ်တၢၢ်လၢကကဲထီၣ်ဝဲဒၣ် တၢ်သူၣ်ခုသးခုလၢ တၢ်ဖံးအကီၢ် ကဘီၣ်ကၢ်ထီၣ်ဝဲတၢ်ဖံး တဘျုးမံၤ ဘျုးကပၤ ကဘီၣ်ကၢ်ထီၣ်ဝဲကၠီဘီတဘျုးမံၤဘျုးပၤဒီး ပစံးဘျုး ပစံးဘျုးန့ၢ်ခဲတၢ်ဖံးအကီၢ်မး ခံမံၤတမံၤဒီးန့ၣ် ပစံးဘျုးဒီပုၢ်ဝဲၢ်လၢအပိာ်ထွဲပှၤဒီးဟ့ၣ်ဂံၢ်ဘါပှၤ နီၤ ပကဟဲ update ဂ့ၤသုကၠီဘီအတၢ်အိၣ်မူဒီးအတၢ်ဖိသၣ်မုၣ်တဂၤန့ၣ် အကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲး လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.